วัสดีค่ะ ဂီၤနံၤဟါလၢအဂ့ၤ တမုၢ်တကိးကိးဂၤနီၤ. ကဲ တမုၢ်တကိးကိးဒံကိးဂၤနီၤ, တနံၤညါအံၤ ယကဟဲနဲၣ်ပၠးနသုတၢ်လီၤဆီတခါနီၤ. တၢ်လီၤဆီတခါန့ၣ် အတမ့ၢ်နီတမံၤဘၣ်မး, ပှၤကညီ ကိးဂၤကိးဂၤမး, နသုထံၣ်ဘၣ်ဝဲအဖီတၢ်လၢကၠူလိာ်ဘျီဘျီယၤ, လဲၣ်ကၠူလိာ်ယၤနီၤ. အခိၣ်ဃိန့ၣ် နသုမ့ၢ်တထံၣ်ဘၣ်ဘၣ်န့ၣ်, ယၤတနံၤညါအံၤ ကဟဲဖီကွံာ်ဝဲနသု, ကဖီတၢ်သူနီၤ, အဝဲကမၤကဖးပခီ ကဖးကဖီတၢ်သူနီၤ, ယုၢ်ညါယုၢ်ညါဃ့နီၤ. ယကဖီလၢယကၠူလိာ်လီၤ. ယတမၤလၢဆီခီၣ်ဘၣ်, ယတမၤသ့ၣ်မုၢ်ဝၣ်ဘိဘၣ်, ယကမၤလီၤဆီနီၢ်ပှၤညီတစဲး, မ့ၢ်ယကမၤလီၤဆီနီၢ်ပှၤညီတစဲးကၢ်လၢန့ၣ်, ကဲ, တမုၢ်တကိးကိးဂၤဒီး, ကဲ, ပလဲၤကွၢ်ဘၣ်တကိး မ့ၢ်ကမၤသးဒ်လဲၣ်နီၤ. ကဲ တမုၢ်တကိးသ့ၣ် အခါအံၤ ပကစးထီၣ်အဝဲ တၢ်လီၢ်နီၤ, ကအိၣ်ဝဲ ယုၢ်ဃ့နီၤ, ယုၢ်ဃ့လွံၢ်ဒုနီၤ, ဝံၤဘျီဒီး ယမသၢဂီၤမသၢဝါဒီး နီၢ်ဝီတပိၢ်နီၤ, မ့ၢ်ဝံၤဒီး ကအိၣ်ဝဲဒီး အံသၣ်ဆိကမိၣ်မိၢ်ဂ့ၤနီၤ, ကဲ, ယကဒီးဆိပာ်စၢၤဒ်နီၤ, ယကဒီးပၠးတမုၢ်တကိးနီတဒုနီၤ. ကွၢ်ယၤတမုၢ်, တၢ်ပှၤလဲၤသိၣ်လိသးလၢဝဲလၢဘီကီးညါ, တဝီညါဆိကမိၣ်မ့ၢ်ဝံၤဘျီ ကလဲၤသိၣ်လိသးလၢအမဲရကၤမး, လၢအမဲရကၤဒီးဘၣ်ဒီးဒီတၢ်ကချ့ညါ, ဒီနီတဒုလၢမုၢ်ဂီၢ်နီၤ ကွၢ်, အဝဲဒုးလွံၢ်ဒုဒု, ဟီၣ်ကူဂီၢ်နၤ ဝဲဒ်သိးဟံၣ်ဖိဃီဖိ တဂီၤဂီၢ်န့ၣ်, အီၣ်ကူမး, လွံၢ်ဒုမးအီၣ်မ့ၤတကူလီၤဒုး, လၢအီၣ်လီၤဝဲန့ၣ်, ကဲထီၣ်ပှၤကညီဖိန့ၣ်ဒီး, ပဘၣ်အဝဲဆွံတၢ်ကဲကဲ, အိၣ်ခိးကွၢ်လၢယဒီလီၤဝံၤမး ယကဒီပၠးတခါလီၤနီၤ. ကဲ တမုၢ်တကိးသ့ၣ်နီၤ, အံၤယဒီလီၤဝံၤလၢကွၢ်ဒံး, အညၣ်ဖးအါညါက့ၤနီၤ, ကဲယကဆူလၢတဲပူၤနီၤ, ခဲကိးန့ၣ် ယကဖီကွံာ်အီၤတမုၢ်တကိးကလဲၣ်န့ၣ် အိၣ်ခိးကွၢ် အိၣ်ခိးကွၢ်နီၤ, ယဆူလီၤဝံၤဘျီ ယကဒီလီၤဝဲသွဲၣ်လီၤဝဲ မသၢသူမသးဒိပၠးနၤပျီလီၤ, န့ၣ်လံတဘိ, ကဲအဝဲနီၢ်ဝီတပိၢ်နီၤ, နီၢ်ဝီတပိၢ်နီၤကွၢ်နီၤ, ယမၤနၢ်ညီလၢမုၢ်ဂီၤအံၤ, ကွၢ်, ကွၢ်လံ, အိၣ် ယကတၢၢ်ပိၢ်ဝံၤလီၤ, ကဲ, ပကဆူဖှိၣ်လီၤလၢအဝဲ တဲဒဲးပူၤလၢလဲၣ်နီၤ, တၢ်ဖဲန့ၣ် ပကဆူတဲပူၤလၢလဲၣ်လီၤ. အံၤ မသၢဝါနီၤ, တၢ်ယုၢ်ဒီးအါဒုးမၤမသၢဝါမိၢ်ကဲကွၢ်နီၤအံၤ တမုၢ်တကိးနီၤ, တၢ်လၢမသၢဝါန့ၣ် နမ့ၢ်မၤကမူဒံဝဲအဝံၣ်ယၤလီၤဒီး အဘ့ၣ်အကုန့ၣ် အဝဲနဘၣ်တီၣ်ဘျဲးဖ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 းနီၤ, ဝံၤဘျီန့ၣ် မသၢဝါ မသၢဝါဒီးအိၣ်အဘ့ၣ်ဒိၣ်ဆံးဒိၣ်ဆံး, အဘ့ၣ်မ့ၢ်ပၢ်န့ၣ် နမူဂ့ၤဒဲးကွၢ်, ကွၢ်, ကွၢ်, ဒီး, ပှၤလ့လၢ်ယဲနီၤ, ကဲ, အိၣ်ခိးကွၢ် ယကလဲၤလီၤဖီခဲကိးနီတမုၢ်တကိးနီၤ. ကဘၣ်ပာ်ဒီး အဝဲမူအံၤ သ့ၣ်ဆိကမိၣ်တဘျီဃီနီၤ, န့ၣ် အတၢ်ပိာ်ဆၢဆိကမိၣ်န့ၣ်ဘၣ်ကိးနီၤ, လံ, ဝံၤလီၤ, အံၤဒီး အံသၣ်နီၤ, ဝံၤလံ, မၤလဲၤမူဂ့ၤကမူၣ်က့နီၤ, မူဂ့ၤသၣ်မ့ၢ်တပၢ်ဒီးပ့ၢ်ဘၣ်, ဘၣ်ဖီဒ်လီၤနီၤ, ကဲ, အဝဲတၢ်ခဲလၢာ်ယကဖီန့ၣ်, ယတၢ်အိၣ်တမုာ်တၢ်ဒ်လဲၣ်, အိၣ်ယုၢ်ညၣ်ဃ့နီၤ, ဒီးတၢ်နမူနစီဝဲနီၤ, အဝဲမူဂ့ၤသၣ်ဒီးအဝဲ, တၢ်မနမူစီလၢပကဖီတၢ်နီၤ, ဝံၤဘျီဒီးအိၣ်ဒီးယသိနီၤအံၤ, သိနီၤ, အိၣ်ဒီးယတပၢၢ်ဖျၢၣ်နီၤ, ဝံၤဘျီန့ၣ် အိၣ်ဒီးယမ့ၢ်ခွဲးတဖျၢၣ်, ဝံၤဘျီန့ၣ် အိၣ်ဒီးယပနဲ, အိၣ်လၢနီၢ်ခိဒ့ ယကလဲၤမၤန့ၢ်ခဲကိးနီၤ, ကဲ, အိၣ်ခိးကွၢ်လၢယကလဲၤဖီနီၤ, ကဲ တမုၢ်တကိးဒံး, ဟဲလီၤ, ဖီတၢ်လံနီၤ, ဖီတၢ်တၢ်ပျီပူၤကဲ အိၣ်တၢ်, ဒၢးပူၤန့ၣ် တၢ်ခံးမး, အံၤ ယကစၢလီၤစဲးလၢပျံၤနီၤ, စးထီၣ်စၢလံနီၤ. ဘၣ်စၢၤယၤလဲၣ်န့ၣ် ခိးကွၢ်နီၤ. လၢ ယဝဲဒၣ်ယၤလဲၣ်နၤ, တဘိ ဘၣ်စၢၤမး တစၢၤဘၣ်ဒုး သ့ဘၣ်. မၤသးယဲနီၤ တမုၢ်ဘၣ်နီၤ, ယၤ လီၤစဲးယဲနီၤ, ကဝံဝါတမုၢ်တဂီၤဒံးဒီး, ကဲ, ကဖီလီၤကၠွါသံဝဲနီၤ ကဲ, ပှၤတဂၤပှၤကၠွါ, မၤတဘၣ်ယၤ ကၠွါဘျီကၠွါလီၤ, ဖီဒံးနီၤ. ကဲ, တၢ်ခံသၢန့ၣ် ပကလူအီၤဆိသိနီၤ, သိအီၣ်နီၤ, သိအီၣ်နီၤ, ထံဆါယၤ, ဝါ သိအီၣ်နီၤ, ကဲ, ပကမၤကဲမ့ၣ်အူ, မၤကဲမ့ၣ်အူ. ကဲမ့ၣ်အူတမုၢ်ကီးနီၤ, အဝဲဒ်တပနဲဝါနီၤ, မၤလီၤဆီနီၢ်ပညီကဲ, တၢ်သူလၢပနဲဝါ အိၣ်လၢစုလိၤ နဘၣ်ဖီၣ်ပနဲဝါ နမၤသ့ၣ်မုၢ်နကမၤယၤလဲၣ်မ့ၢ်ဧါ, မၤသ့ဘၣ်, အဝဲကဲထီၣ်ဒံး, အဝဲဒုးဖးဒိၣ်ကၢ်ပကီး, အလီၤစဲးအီၤယၤ အခိၣ်ဃိအံၤဘၣ်ဘံန့ၣ်နီၢ်က့ကဲဒံးဧါ, ကဲ ပကဒွဲကူအီၣ်အဝဲ, ပမၤကူအီၣ်နီၤ, ကဲထီၣ်မ့ၢ်ဘၣ်ဂီၢ်ကဲဝဲနီၤ, ကဲ ဒွဲလံနီၤ ဘျီညါနီၤ, တၢ်သူလၢစုလိၤနီၤ ကဲ အိၣ်ခိးကွၢ်လံအဝဲ, သိမ့ၢ်ကိၢ်လီၤမးနီၤ, နဲပျးတမုၢ်တကိးထံၣ်နီၤ, မုၢ်တကိးထံၣ်အဝဲဒုး သိကိၢ်လီၤလံနီၤ နကနၣ်လံအပိၢ်ပိၢ်ဒံး, တီၢ်ကျဲ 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 OK, ကဲ ကဖၢလီၤအဝဲ, တၢ်နမုၢ်နစိလီၤနီၤ, မ့ၢ်ကဝံယၤသ့ၣ်ညါဘၣ် တၢ်သူတပၢၢ်ဒုး, ပှၤဒံး, စုအိၣ်တပၤဒံးနီၤ, ပှၤ, OK, ခွဲးခွးဘၣ်ကဲဖိနီၤ, ဝဲပှၤကညီယၤအံၤ ဖီဒၣ်, ကဲ နီၢ်တၢ်ဒုး ပဘၣ်ဖီကဒါ ဖီကဒါလၢပာ်ဒီး ပဖီကဒါပနဲယၤဒီး ပယၤလီၤထံၣ်လီၤမ့ၢ်ယၤ, ကဲ အိၣ်ခိးကွၢ်လံ, အိၣ်ခိးကွၢ်လံအဝဲ ယတၢ်နမုၢ်နစိမံခဲကွၢ်နီၤ, ကဲ, တၢ်နမုၢ်နစိမံလံနီၤ ဘျီညါနီၤ ကလးထီၣ်ပူတံပူတံပျၢ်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 လံနီၤ ကရၤထီၣ်လံနီၤ OK, ဖီလီၤ ဖဲယူညါလံနီၤ, ယူညါလံဧါ, အဖး, ခွဲးခွးဘၣ်ကဲဝဲနီၤ. ယၤမုၢ်ဂီၤသံၣ်, OK, ကဲ, ယကဖီထံၣ်နီၤ, ကဲ တမုၢ်တကိးသံၣ် အိၣ်ခိးကွၢ်တုၤလၢအမံခဲကိာ် ယကနဲၣ်ပၠးတမုၢ်ကီၢ်ထံၣ်ယၤနီၤ. ကဲ တမုၢ်တကိးသံၣ် ဘျီညါဒုးဘူးထီၣ်ကမံလံနီၤ, မံလၢကန့ၣ် နကနၣ်လၢကလးထီၣ်အံၤ, တီၢ်မနုၤ, တီၢ်စး, ခွဲးခွးဘၣ်ဂီၢ်ယၤ မ့ၢ်ခွဲးခွးဒီး ဘၣ်မၤစူၤယၤမး, ခုလီၤမုာ်မုာ်ဒံးယၤ, ခုမုာ်မုာ်မုာ်ကဲ, ဝါယၤ, ဝဲခုအယၤနၤလံ, OK ယဆိကမိၣ်ဒုးမံလံနီၤ, ယကဒိပၠးတမုၢ်တကိးမီၢ်ဒီး ခဲကိာ် ယကအီၣ်ပၠးတမုၢ်တကိးဒံးနီၤ, ကဲ တမုၢ်တကိးသံၣ်န့ၣ် ယကအီၣ်လီၤနီၤ, ယကအီၣ်ဒ်လဲၣ်န့ၣ် ယတဆ့ၣ်နီၤအီၣ်ဘၣ်, ယတ့ဖဲအံၤ ယကအီၣ်ဖဲလီၤ, ယကမၤဖဲ ယကအီၣ်ဖဲလီၤ, ယကအီၣ်ဒ်လဲၣ်နီၤ, ကွၢ်, ဒ်ယမ့ၢ်, ဝဲဒၣ်ယထံတကိးဒံးဧါ, အိၣ်ဒၣ်ဖဲကုဘူၣ်, OK, နီၢ်တၢ်ဒုးအိၣ်ဘၣ်လံန့ၣ် ကဲပကအီၣ်ပၠးတမုၢ်တကိးနီၤ, ကဲတချုးအီၣ်ဒံးဘၣ်န့ၣ် ပကအီၣ်ပၠးဘၣ်တမုၢ်တကိးဒံး, ဘၣ်တမုၢ်တကိးဘၣ်ကကတဲဝဲဒီး နယုၢ်ညါန့ၣ်မ့ၢ်ကမံယၤ, အတဘၣ်ဆဲးဘၣ်, ယုၢ်ညါကျါဒ် ယကၢ်ဃ့ဘၣ်မုၢ်နီၢ်လံနီၤ, ဘၣ်မတၤယုၢ်ညါဃ့, ဃ့ဘၣ်လၢန့ၣ်လံ အီၣ်ဘူၣ်လၢန့ၣ်လံ, ပှၤ တၢ်ခိၣ်ထံလီၤဒံးမ့ၢ်တၢ်အီၤ, ကဲ, စၢ်ကွၢ်ဒံး, ပှၤပှၤဘၣ်တမုၢ်ဂီၤ, ထံဆၣ်ဖးန့ၣ်, အဝဲဒၣ်အီၣ်ဘဲတဲတဲနီၤ, ကဘၣ်ဘဲမး, ပှၤထံဆၣ်, လၢနီၤ, အီၣ်ပျးတမုၢ်ဂီၤဒံး, တလိၣ်ဝဲ, ဆိလၢလၢန့ၣ်, ဒီးထံၣ်န့ၢ်ဘၣ်နီၤ, ယပၢၢ်ကနၤ, တပၢၢ်သးဘူးဘူးနီၤ တမုၢ်ဂီၤနီၤကွၢ်, ဘူးဘူးလီၤ, ဘူးဖဲလဲၣ်လီၤနီၤ, အကဲတပၢၢ်လၢယိၤဘၣ်နီၤ, ထံဆၣ်လီၤ, ဆိလၢလၢန့ၣ်, နစးကဲဒၣ်ဝဲဒ်န့ၣ်န့ၣ်, ဒ်ဧါ, ကွၢ်, အီၣ်ပျးတမုၢ်ဂီၤနီၤ, ပကတဲကၠီကၠီတမ့ၢ်ဘၣ်, ပဖီသးလီၤဆီနီတပညီ, ဘၣ်မၤလီၤဆီနီတပညီမ့ၢ်ဧါ, ပှၤဝံတတဲတမ့ၢ်တဲကးဘၣ်အံၤ, ဧါ, တုၤလံ, ကဲ, တမုၢ်တကိးသ့ၣ်ဒီး, ဖဲယအီၣ်မ့ၤခါဒီး, နမ့ၢ်ထံၣ်လီၤလၢယအီၣ်မ့ၤက့ဒီး, နဝဲဒီးနကွၢ်ဒီးယတၢ်အိၣ်မူဒီး နအီၣ်မ့ၤဘၣ်တကိးဒီးယၤသ့မးနီၤ, ဝံတတဲလၢအီၣ်ဘဲအီၣ်ဘဲပှၢ်ထံဆၣ်, ဖး, အီၣ်လံ, တနါလီၤ, အီၣ်ပျးတမုၢ်တကိးတုၤလၢ, အီၣ်ထံတခွဲး, ဘၣ်ဖီၣ်ဒ်အံၤနီၤ, ဖီၣ်မ့ၢ်သ့ဝဲဒီးကလီၤတဲာ်နီၤ, ထံနာ်က့ၤ, နအီၣ်ကဒ်သ့ထံအီၤ, အဝဲမ့မ့ၢ်အီၣ်, ပှၤတနါတမုၢ်ဂီၤမ့ၢ်ဧါ, ဒီးအီထံနာ်က့ၤ ကဘၣ်လီၤဆီနီတပညီမး, ဘၣ်လီၤဆီကိးမံၤလီၤ, ပှၤယမ့ၢ်အိၣ်န့ၣ်နၤ အီလၢာ်ဝဲဒံး, ပှၤထံဆၣ်လီၤ. ညါညါဖးဒု, မံမၤဘဲမၤအီၣ်ဘဲအီၣ်ဘဲဝဲ, အီၣ်တလၢာ်ဝဲကလဲာ်လီၤပှၤ ဒ်လုၢ်ဒ်ညါ, တနၤ ဖဲဝဲန့ၣ် ပှၤဖီလၢအံၤတမုၢ်ဂီၤ, ဖီပျးသုအိၣ်ဒံး, အကွဲးအိၣ်ဒီဒူၣ်န့ၣ်နီၤ, ပဘၣ်လီၤဆီနီတပညီ, အတဘၣ်ဒီဒီးပှၤညီဘၣ် ယကမၤလီၤဆီနီတပညီ, ကသံၣ်ထံၣ်အါဒ်အံၤနီၤ, ပှၤတဲတဲဒၣ်အီထံကွံာ်လီၤသးဧၢ. အခိၣ်ဝံသ့ၣ်လီၤတဲာ်လံနီၤ, လီၤတဲာ်ထီၣ်ဝဲ, အံၤလံ ပကတ့ၢ်ကဒါမ့ၢ်ဧါ, အလီၤတဲာ်ဝဲ ဘၣ်ထုးန့ၣ်ဒံး, မ့ၢ်ဘၣ်, လီၤတဲာ်လံနီၢ်ခိၣ်ဒံး, ဟီက့ၤ ဘၣ်နီတမံၤဘၣ်နီၤ, တနၤလီၤ ထံဆးလီၤ, ပှၤတၢ်အံၤတၢ် ယနံၤတကဲဘၣ်, ပှၤကတဲဒုး, ယဆိကမိၣ် မုၣ်ကနီၤဖိ မုၣ်ကမဲဖိ မ့ၢ်ထံၣ်လီၤဒုး, ပှၤမ့ၢ်ဖါတံၢ်သးပှၢ်ဂၤ မ့ၢ်ကၠွါကရၢ်တၢ်န့ၣ်, ကၠွါဒုးတမ့ၢ်ဘၣ်မး, မုၣ်ကနီၤဖိ မုၣ်ကမဲဖိဧၢ ဖါတံၢ်ကတဲဝဲနသုနီၤ, ဖါတံၢ်ဟဲအီၣ်ပျးလီၤသုဝဲဒ်သိးလၢပှၤဖီတၢ်လီၤဆီန့ၣ်, ခဲကိးနသုမ့ၢ်န့ၢ်နသုဖိနသုဝၤန့ၣ်, အဝဲ ဘၣ်ဘၣ်ဒီးအဝဲလၢဆီတအိၣ်ဧါ, လဲၤဖဲလဲၣ်ဖဲလဲၣ်တပူၤတပူၤ လၢထံကျါထံနိကျါအဝဲ, ဒ်သိးလၢဖီကသ့မး, နသုထံၣ်လီၤအဝဲယနဲၣ်ပျးတၢ်တခါဒ်ဒီး လၢခံဒီးအံၤ, အမ့ၢ်မၢ အမ့ၢ်မၢန့ၣ် ကတဲဒ်န့ၣ်ကဲ, အီတီ အလွဲၢ်တတဲ ဝံမးဝံမး, ပှၤ ယံာ်ညါဝံမး ယံာ်ညါဃ့, အကဲဖးကဖီလီၤ. ကဲ တမုၢ်ဂီၤသ့ၣ်ဘိကလၢာ်လံနီၤ, အိၣ်ဘၣ်ဒါနီၤ, အိၣ်မီၢ်ခံမီၢ်လီၤနီၤ, အီလၢာ်ဝဲဒၣ်နီၤ, ပှၤ တီလံလီၤ. တၢ်ကုန့ၣ်အိၣ်ဒၣ်သး, ဘၣ်ဒီး ဖိဒံဖိသၣ်အီၣ်လၢခံသ့နီၤ, အီၣ်မ့ၤယါဒုး အလီၤထံၣ်န့ၢ်ဝဲလဲၣ်မ့ၢ်ဧါ, နကဲကျံဘၣ်သ့ၣ်သ့န့ၣ်ဧါ, န့ၣ်ဧါ, န့ၣ်ဧါ, ကဝါသံဝဲလီၤ, အကဝါတပှၢ်တဲာ်လီၤ, မၤဘၣ်ဝဲတမူဘၣ်, ကဲ, အီၣ်ပျးလီၢ်ခံတမီၢ်လီၤ. တဲဝဲပူဖဲန့ၣ်, ပှၤအီၣ်ဘဲတဲတဲလီၤ, ဟံၣ်ဆး, ထံဆးထံဆးဝဲ, ကဲ တမူတကိးဒီး ပဖီဂံၢ်ဘၣ်သံ, တၢ်တဘျီညါဒီး အဝဲအတိခိၣ်တဘျီမးနီၤ, လၢခံန့ၣ်ဖီဂံၢ်သံ, အမံၤဝဲအါနီၢ်အံၤဒံးနီၤ, ကဲ, မ့မ့ၢ်ကန့ၣ်ဒီး video ဒီး ကမၤကတၢၢ်ဆိဘၣ်စၢၤဖဲနီၤ. ကဲ တမူတကိးဒီး တၢ်တနံၤညါဒီး ယဟဲဖီဂံၢ်ပၠးနသု လၢအလီၤဆီနီၤ, ဒီးယဟဲအီၣ်ဂံၢ်ပၠးနသုလၢအလီၤဆီနီၤ, ပှၤအီၣ်မ့ၤဒီးပှၤဂဲၤကလံၣ် တအိၣ်ကျီဝါမး, အိၣ်ယၤတဂၤလီၤန့ၣ်, ယဆိကမိၣ်မး ယဟးထံၣ်ဘၣ်ဒီဒူၣ်လံ, ပှၤဂဲၤကလံၣ်ဒ်သိးယအိၣ်နီတဂၤဘၣ်, ယဆိလ့လါဘၣ်တဂၤနီၤ, ယကၠွါသံၣ်ဃီလီၤ, ဘၣ်နီတမံၤဘၣ်နီၤ တမူတကိးနီၤ, ကဲ, အဝဲဒုးဒီး ပဟဲထံၣ်လီၤ ပှၤဖိဒံဖိသၣ်ဝဲ တၢ်ကူၣ်ဘၣ်ကူၣ်သ့မး, ယဆိကမိၣ်ပှၤသးပှၢ်ဒုး အကသ့ၣ်ညါအါနီၢ်ယၤမး, မ့မ့ၢ်လၢပှၤဖိသၣ်ဒိၣ်လၢခံကျါဒီး အတထံၣ်ဘၣ်နီတဘျီဘၣ်နီၤ, အမ့ၢ်ထံၣ်ဘၣ်ဒီး ဟ့ၣ် ဖါတံၢ်တဂၤန့ၣ် အဖီတၢ်ကနၤမုၢ်, လၢခံဒုး ပ အန့ၣ်န့ၣ် ပသ့ၣ်မုၢ်ဝၣ်ဘိမ့ၢ်တဝၢ်ဒံးဒီး ပနဲနာ်က့ၤ ပဖီသ့လီၤမုၢ်, ကဲ, မ့မ့ၢ်ကပကမၤတၢ် video မးလီၤနီၤ, ကဲ, တမူတကိးလံ အကွၢ် video, အကွၢ်ပ clip video, မ့ၢ်ဝံၤဒီး ပှၤကွၢ်ပတၢ်ဂီၤမူ, အဆီၣ်ဆၢပ YouTube နီၤ, ကဲ FC ကိးဂၤကိးဂၤန့ၣ်နီၤ, ခိၣ်ကစၢ်ကျီ ကဆိၣ်ဂ့ၤနသု, ကစၢ်ယွၤဒီးကဆိၣ်ဂ့ၤနသု, ကဲ, FC ခဲလၢာ်ခဲလၢာ်န့ၣ် မၤသ့အီၣ်အိၣ် အိၣ်ဆူၣ်အိၣ်ချ့လၢကိးဂၤဒဲး.